ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢ သုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤ အဝဲတၢ်ဂ့ၢ်လၢပကဒုးသ့ၣ်ညါသုဒီးတၢ်လၢပကတဲပၠးသုန့ၣ် အဝဲဘၣ်ဃးဒီးလၢကီၢ်ကရံးအဝ့ၢ်ပူၤ အဝဲအံၤကီၢ်သူလ့ၤသုးမုၢ်ဒိၣ် KTLA ဒီး KNLA သုးပာ်ဖှိၣ်သ့ၣ်ဖးထီ မၤန့ၢ်ဝဲ ပယီၤသုးလၢအိၣ်ဝဲဒၣ်ဖဲန့ၣ်မ့ၢ်ဂ့ၤ ပၢၤကီၢ်မ့ၢ်ဂ့ၤ အဝဲသ့ၣ်အရူတ့အထီသ့ၣ်မနုၤ တၢ်လၢအဝဲသ့ၣ် တၢ်မနုၤမနုၤတၢ်လီၢ်တၢ်ကျဲန့ၣ်ဒီးအဝဲ တၢ်ထီၣ်မၤန့ၢ်ဝဲဒၣ်ခဲလၢာ်ခဲဆ့လံမ့ၢ်နီၤ. မ့မ့ၢ်လၢကီၢ်ကရံးဝ့ၢ်ပူၤန့ၣ်ဒီး အဝဲအံၤ ဒုၣ်ဒါတၢ်သံတၢ်ပှၢ်သ့ၣ်တဖၣ်န့ၣ်အိၣ်အါမး, အဝဲတမ့ၢ်တၢ်တဲမုာ်နၤဘၣ်နီၤ, အဝဲ သုးခိၣ်အစ့ဝါနီၢ်ကစၢ်ဒၣ်ဝဲပာ်လီၤစ့ၢ်ကီးတၢ်ကလုၢ်, ဒီးအဝဲအဲၣ်ဒိးဒုးကနၣ်သုစ့ၢ်ကီး ဒ်သိးဒီးသုကသ့ၣ်ညါထွဲ ယါလံနီၤ, ယါလံနီၤ, နဟူဧါ စးလၢမုၢ်ဝီန့ၣ် တုၤလၢကနဲန့ၣ် ယါလဲၤလိာ်နဟူဧါ, ပူၣ်လိာ်သးတဘျုးဒ်လံတၢ်မဲာ်ညါန့ၣ် ဖုသီခါတကျီလီၤဘျုးဒ်လံ, စန့ၣ်ပအီၣ်ပျိခိၣ်တၢ်ဖီၣ်လိာ်သးတုၤလံဒ်ခးဘၣ်အိၣ်ဘူး, တၢ်မဲာ်ညါလၢလီၤပူၣ်လိာ်သးကယၢ်က့ၤဝံၤလီၤခံကံၣ်ကယၢ်လၢန့ၣ်ပယီၤ ကကွၢ်ပၠးဝဲလၢကတၢၢ်ဒ်နီၤ, မ့ၢ်သ့ၣ်ညါခဲလၢာ်ခဲဆ့မး ပအီၣ်ကျဲဝဲဒၣ်, တၢ်ဘျုး, လၢကိးစ့ခိၣ်ပူၤန့ၣ် ပယီၤဘၣ်ဒိဒီဒူၣ်လံနီၤ, ပစၢၤလီၤ 60 ဖဲန့ၣ်, 15 တူၢ်န့ၣ်ဖဲန့ၣ် သံကယၢ်လံနီၤ, ဟဲထီၣ်ဒီးဟဲထီၣ်လူၤတဖှိးဒၣ်ဝဲဒူၣ်ဝဲဒီး ကနဲလီၤဒီဒူၣ်လံနီၤ, အလဲၤလိာ်လီၤလၢဝဲ, ပယီၤထီၣ်တရီးဒၣ်လၢပတကျီလီၤဒီဒူၣ်လံနီၤဝဲ ဘၣ်မနုၤအဝဲတၢ်ဝဲထီၣ်တဘျီညါန့ၣ်နီၤ အဝဲဖုပိာ်ဘံမ့ၢ် ဖုကၠီၤသဲမ့ၢ်ဂ့ၤ, ဒီးသုးခိၣ်စ့ဝါ အဝဲသ့ၣ်တီခိၣ်ရိၣ်မဲဝဲဒီးထီၣ်မၤပျီမၤစဲဝဲဒၣ်ဘၣ်ဃးဒီးလၢကီၢ်ကရံးဝ့ၢ်ပူၤ, ဒီးတကတီၢ်ညါဒုး ကီၢ်ကရံးဝ့ၢ်ပူၤဒုးပျီလံနီၤ, အဝဲဒုး ဒီးတကတီၢ်ညါစ့ၢ်ကီး မီၤဆံၣ်သူးဒုး တၢ်ကိၢ်တၢ်ဂီၤ, တၢ်ဘၣ်ယိၣ်ဘၣ်ဘှီဒုးတုၤအိၣ်လံ, ဘၣ်မနုၤလဲၣ်, ခါဆူမဲာ်ညါတယံာ်လၢၤဘၣ်န့ၣ်နီၤ အဝဲတၢ်ကနုာ်လီၤဝဲဒၣ်လၢ မၠၣ်ဝတံၤဝ့ၢ်ပူၤလီၤ. မၠၣ်ဝတံၤဒုး အဝဲစ့ၢ်ကီးကွၢ်မၠၣ်ဝတံၤအပၣ်ဆၣ်သ့ၣ်အမနုၤမနုၤဒုး မီၤဆံၣ်သူးဒုး ဒွးဝဲကဘၣ်လီၤနီၤ. ဘၣ်မနုၤလဲၣ်, ကဲပှၤကညီဖိတသ့ၣ်ညါသးလၢပှၤမ့ၢ်ပှၤကညီဘၣ်နီၤ, ဒီးအဝဲအံၤ လၢတကတီၢ်ညါစ့ၢ်ကီး ပယီၤတၢ်သံတၢ်ပှၢ်သ့ၣ်တဖၣ် မ့ၢ်ကနၣ်လၢသုးခိၣ်စ့ဝါနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲနီၤ တၢ်တဲဝဲဒၣ် နကွၢ်လိာ်သး ဖျါဘူးဘူးတံၢ်တံၢ်လီၤဒီးနီၤ နခးဒုးတသံဘၣ်အိၣ်ကဲဝဲလဲၣ်နီၤ အဝဲသ့ၣ်အီၤဒုး ယဆိကမိၣ်လၢအဝဲသ့ၣ်တဖၣ်ဒုး တၢ်သံတၢ်ပှၢ်ဒုး တအိၣ်ဘၣ် အိၣ်ဘၣ်မ့ၢ်တသ့ၣ်ညါဘၣ်နီၤ တၢ်ဘၣ်ဒိဘၣ်ထံးသ့ၣ် နာ်က့ဒုး အဝဲတဖျါလီၤတံၢ်ဂ့ၤဂ့ၤဘၣ်နီၤ ခီလၢအဝဲ ခဲကအုတက့ၢ်မး ဒီးတၢ်ကစီၣ်ကဟဲပိာ်ထွဲထီၣ်က့ၤအါထီၣ်ဒီး ပကသ့ၣ်ညါအါထီၣ်ဘၣ်နီၤ. ဘၣ်မနုၤတကတီၢ်ညါစ့ၢ်ကီး အဝဲပယီၤကဘီယူၤစ့ၢ်ကီးနီၤ ဟဲခးလီၤဝဲဒၣ်ဃုဘျီညါနီၤ အဝဲ လၢဟဲခးလီၤတၢ်ဖီခိၣ်န့ၣ်ဒီး အဝဲကမျၢၢ်ဘၣ်သံအိၣ် ဘၣ်ဒိဘၣ်ထံးအိၣ် ဒီးအဝဲအီၤဒုးမ့ၢ်တၢ်ကစီၣ်လၢအမုာ်လီၤနီၤ. ဘၣ်မနုၤလဲၣ် ကီၢ်သူလ့ၤသုးမုၢ်ဒိၣ် သုးပာ်ဖှိၣ်ခဲလၢာ်န့ၣ်ဒီး တကတီၢ်ညါနုာ်လီၤလၢဝ့ၢ်ပူၤလံ. နကွၢ်ဝဲဒၣ်လၢသုးခိၣ်စ့ဝါနီၢ်ကစၢ်ဒၣ်ဝဲန့ၣ်ဒီး တဟ့ၣ်ဆူၣ်ဘၣ်. အဝဲန့ၣ်ဒီး ဒ်အမ့ၢ်ခိၣ်နၢ်တဂၤအသိး ပၠးဒိၣ်ပၠးတဲာ် နဲၣ်ပၠးနဲၣ်အဖိ လီၤလၢတၢ်မဲာ်ညါအဃိန့ၣ် အဝဲအီၤဒုး အနီၢ်ကစၢ်ဒၣ်ဝဲစ့ၢ်ကီးပာ်ဖျါထီၣ်ဝဲဒၣ် လၢအလိၣ်တၢ်တိစၢၤမၤစၢၤ ဘၣ်ဃးဒီးလၢ တၢ်လိၣ်အကပၤကပၤမ့ၢ်နီၤ အဝဲတမ့ၢ်လၢ ပတဲတၢ်တိစၢၤမၤစၢၤဒီး တၢ်လိၣ်အိၣ်ဝဲဒၣ်အကလုာ်ကလုာ်မ့ၢ်မ့ၢ်လီၤမး အဃိန့ၣ် အဝဲသ့ၣ်အီၤဒုးလိၣ်ဘၣ်ဝဲ ဒီးတကတီၢ်ညါဒုး ပှၤကညီဖိန့ၣ်ဒီး တၢ်ဃူတၢ်ဖိးအိၣ်ဒီးတၢ်မၤနၢၤအိၣ်လီၤ. တၢ်မၤနၢၤအိၣ်န့ၣ်ဒီး ဒိးသန့ၤသးတၢ်ဃူတၢ်ဖိးဖီခိၣ်လီၤ. တကတီၢ်ညါဒုး နထံၣ်ဒီးနသ့ၣ်ညါလီၤနီၤ အဝဲကီၢ်ကရံးဝ့ၢ်ပူၤန့ၣ်ဒီး ပယီၤမ့ၢ်ဂ့ၤ အပၢၤကီၢ်မ့ၢ်ဂ့ၤ အဝဲသ့ၣ်န့ၣ်ဒီး တၢ်သံတၢ်ပှၢ်သ့ၣ်တဖၣ်န့ၣ်အိၣ်ဝဲဒၣ်အါမး, ဒီးတကတီၢ်ညါစ့ၢ်ကီး အဝဲသုးက့ဃုဟီၣ်ကဝီၤစ့ၢ်ကီး ပယီၤတၢ်ပၢတၢ်ပြးသ့ၣ်တဖၣ်န့ၣ်ဒီး စံးလီၤစှၤလီၤလံ. အိၣ်တ့ၢ်လီၤထဲ ပမ့ၢ်တဲတၢ်ကတိၤလၢလၢာ်န့ၣ် အိၣ်တ့ၢ်လီၤထဲလၢမၠၣ်ဝတံၤတခါန့ၣ် ပတဲသ့လီၤမ့ၢ်နီၤ. အနာ်က့ဒုး ခါဆူညါဒုး တအိၣ်လၢၤဘၣ်န့ၣ် ပတဲသ့လီၤ. ဘၣ်မနုၤလဲၣ်, မ့မ့ၢ်လၢသုးက့ယဲၢ်ဒီးသုးက့ဃုခံဘ့ၣ်ဒီး အဝဲသ့ၣ်ဒုးမၤဝဲမူးမူးနီၢ်နီၢ်နီၢ်ကီၢ်လီၤ. အဝဲ ကျဲးစၢးဝဲ လၢ တ တၢ်သ့တၢ်ဘၣ်တၢ်လၢအအိၣ်ဒီးအဝဲသ့ၣ်နီၤ. သုးက့ယဲၢ်နာ်က့ ကျဲးစၢးဝဲကိးဘ့ၣ်ဒဲးလီၤမ့ၢ်နီၤ, သုးက့တၢ ခံ သၢ ဒီးသုးက့လွံၢ်နာ်က့အီၤဒုး ခီဖျိပှၤဟူးဂဲၤစှၤအဃိန့ၣ်ဒီး အဝဲ တၢ်ကဲထီၣ်လိၣ်ထီၣ်တအိၣ်အါဘၣ်. ဘၣ်မနုၤလဲၣ် တနီၤပှၤအါတက့ၢ်နီၤ မ့ၢ်ဒၣ်ပှၤလၢမၤအီၣ်မုၢ်ကျိၤဝဲၤကွာ်အဃိန့ၣ်ဒီးဒုး အဝဲအံၤ ပှၤလၢတကတီၢ်ညါအံၤ ပှၤလၢပၢၢ်ဆၢန့ၣ် မ့ၢ်ဒၣ်လီၤလၢသုးခိၣ်အဲၣ်ခွံသဲးအပှၤသ့ၣ်နီၤ, အဝဲသ့ၣ်အီၤဒုးတၢ်ဒုးကဲထီၣ်မးမးအံၤလီၤ. အဝဲသုးခိၣ်အဲၣ်ခွံသဲးအိၣ်တကပၤ ဒီးအဝဲ ဒီးသုးက့တၢနာ်က့ဒုး တၢ်ဒုးအိၣ်ကိးမုၢ်နံၤဒဲးလီၤနီၤ. အဝဲ တၢ်ဒုးတၢ်ယၤသ့ၣ်တဖၣ်န့ၣ် ပယီၤသ့ၣ်တဖၣ်န့ၣ် ဆှၢနီၤ ဟဲထီၣ် ဟဲထီၣ်ဒီးတၢ်ယၤအီၤ က့ၤလီၤဒီးတၢ်ယၤအီၤနီၤ. အဝဲ ဒီးမ့ၢ်ကွၢ်လၢမဟါတနံၤစ့ၢ်ကီးနီၤ အဝဲသုးမုၢ်ဒိၣ်သ့ၣ်တဖၣ်လဲၤယၤစ့ၢ်ကီးဝဲဒၣ်လၢ ပနွဲၣ်ကျါသဝီပူၤနီၤ လၢတၢ်လဲၤတၢၤလီၤဝဲဒၣ် drone နီၤ တၢ်ထုးဝဲသ့ၣ်ဒီးကါနီၤ တၢ်သံတၢ်ပှၢ်အိၣ်စ့ၢ်ကီးဝဲဒၣ်နီၤ. အဝဲဒုးသုးက့ကိးဘ့ၣ်ဒဲးန့ၣ်ဒီး ကကျဲးစၢးလၢအဂ့ၤကတၢၢ်လီၤနီၤ. အဃိန့ၣ်ဒုးလိၣ်ဝဲလီၤလၢပဝဲကမျၢၢ်ထံဖိကီၢ်ဖိ အိၣ်လၢလီၢ်ယံၤလီၢ်ဘူး တဂၤလၢလီၢ်ကျဲသနၢၣ်ဒၣ်ဝဲ တဘၣ်သးပ့ၤနီၣ်တၢ်ဆီၣ်ထွဲမၤစၢၤတဂ့ၤ. ပသုးမုၢ်ဒိၣ်သ့ၣ်တဖၣ်လိၣ်ဘၣ်ပတၢ်မၤစၢၤလီၤ. အဃိန့ၣ်ဒုး သုစုသ့ၣ်တဖၣ်သုတကိးလၢ သုတၢ်တိစၢၤမၤစၢၤဖီခိၣ်တဂ့ၤနီၤ. အဝဲဒုး တနံၤညါအံၤနီၤ ကွဲး 21 သီ စးထီၣ်လၢဂီၤခီ 8 နၣ်ရံၣ်နီၤ သုးခိၣ်အဲၣ်စံဝါ အဝဲဖုကၠီၤသဲး ဖုပိာ်ဘံၣ်အခ့အပှၤသ့ၣ်တဖၣ်န့ၣ် လီၤဝဲဒၣ်လၢဝ့ၢ်ပူၤလံ. ကီၢ်ကရ့ၣ်ဒုး နသ့ၣ်ညါလီၤ. ပယီၤန့ၣ်ဒီးအိၣ် အနီၣ်ဂံၢ်ဖးအါဖိန့ၣ် ဘၣ်ဆၣ်ဒီးနီၤ အဝဲခီဖျိလၢ တၢ်ထီၣ်နုာ်လီၤတဖိဝဲဒၣ်အဃိန့ၣ်နီၤ အဝဲသ့ၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်အါတလၢ အဃိအဝဲသ့ၣ်ဂုာ်ခံ ဒီးကဘီယူၤဟဲခးလီၤစၢၤအဝဲသ့ၣ်တၢ် နာ်က့အီၤဒုး တနၢ်ဟူတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ်နီၤ. အဃိန့ၣ် အဝဲအံၤဒုး ပကဘၣ် သးခုနီၤ လၢပပှၤကလုာ်န့ၣ် အိၣ်ဒီးတၢ်မၤနၢၤအါထီၣ်ဒိၣ်ထီၣ်လဲၢ်ထီၣ်နီၤ. အဃိန့ၣ်ဒုးဒီး ပကဘၣ် ဆဲးလဲၤတခါဆူမဲာ်ညါ ပမ့ၢ်လီၢ်ကီၢ်ပထံသဘျ့ကီၢ်သဘျ့န့ၣ်နီၤ အဝဲအံၤဒုး သုးမုၢ်ဒိၣ်လၢအလီၢ် ကမျၢၢ်လၢအလီၢ်နီၤ ခံခီခံကပၤလၢန့ၣ်ဒီး ပကဘၣ်ဖီၣ်လိာ်ပစု မၤသကိးတၢ်လၢတၢ်သးဖျၢၣ်ဃီလီၤ. မ့မ့ၢ်ထဲသုးမုၢ်ဒိၣ်လဲၤလဲၤ တိၢ်ဝဲတညၣ်ဘၣ်, မ့မ့ၢ်လၢကမျၢၢ်လဲၤလဲၤ တိၢ်ဝဲတညၣ်ဘၣ်နီၤ. ကမျၢၢ်ဒီးသုးသ့ၣ်တဖၣ်ခံခီယၢ်ပၤလၢန့ၣ်ဒီး ပကဘၣ် ပာ်ဖှိၣ်မၤသကိးတၢ်အဃိဒီး တၢ်မၤနၢၤန့ၣ် ကတုၤဝဲလၢအဆိအချ့န့ၣ်လီၤ. အဝဲအံၤ တနံၤညါအဲၣ်ဒိးတဲဘၣ်သုတၢ်သးခုကစီၣ် ဘၣ်ဃးဒီးလၢ သုးခိၣ်အဲၣ်စ့ဝါ ဒီးအခ့အပှၤမ့ၢ်ဂ့ၤ, ဖုကၠီၤသဲးဒီးအခ့အပှၤမ့ၢ်ဂ့ၤ, ဖုပိာ်ဘံၣ်ဒီးအခ့အပှၤမ့ၢ်ဂ့ၤ, အဝဲသ့ၣ်နုာ်လီၤဝဲဒၣ်လၢကီၢ်ကရ့ၣ်ဝ့ၢ်ပူၤ ယီၢ်ဝဲဒၣ်ဘျဲးဘျဲးဘျီလံနီၤ. အဝဲပယီၤသ့ၣ်တဖၣ်န့ၣ်ဒီး စံၣ်တလီၤဆီဒီးတၢ်ဟူးတၢ်ဃီၤဘၣ်နီၤ. အဝဲဒုး နသုဒွးဘၣ်လီၤနီၤ. ဘၣ်မနုၤလဲၣ် အဝဲသ့ၣ်န့ၣ်ဒီး ခီဖျိလၢ အပၢဆူၣ်ပၢစိးတၢ်အဃိန့ၣ်နီၤ အဝဲသ့ၣ်န့ၣ် အမုၢ်အလါန့ၣ်ဒီး ကလီၤနုာ်ဝဲဒၣ်လၢအဆိအချ့နီၤ. ဘၣ်ဆၣ်ဒီးနီၤ အဝဲအီၤဒုး မီၤဆံသူးသ့ၣ်နီၤ မီၤသိးသ့ၣ်အခ့အပှၤဒုး သုတဟဲထီၣ်တဂ့ၤနီၤ. မ့ၢ်ဟဲထီၣ်ယီၢ်ကလုၢ်ဝါကျါဒုး ပှၤယာ်အီၤခဲလၢာ်လီၤနီၤ. ပှၤတကွၢ် ပှၤတဒွးန့ၢ်ဒူၣ်ဆၢဘၣ်နီၤ. ဆၢကတီၢ်ခဲအံၤန့ၣ် မ့ၢ်တၢ်ဆၢကတီၢ်ဂ့ၤလၢကညီဖိခဲလၢာ်န့ၣ်ဒီး ကဘၣ်ပာ်ဖှိၣ်မၤသကိးတၢ်လၢတၢ်သးဖျၢၣ်ဃီလီၤ. အဝဲတၢ်ဖုထီလီၤလီၤန့ၣ် မ့ၢ် သုတအိၣ်တဂ့ၤနီၤ. ဒီးနမ့ၢ်ကွၢ်ကဒါက့ၤနီၤ BGF သ့ၣ်တဖၣ်ဒုး အသံဝဲအါမးဖဲလၢ လါအီးကထိဘၢၣ်တဘ့ၣ်အံၤနီၤ. ဘၣ်မနုၤလဲၤလၢသုးက့တၢ လဲၤထီၣ်ဒီးပယီၤကါ 24 ခိၣ် ပှၤယာ်သံဖဲန့ၣ် ဒီးတနံၤညါစ့ၢ်ကီးနီၤ တၢ်တပျုာ်ဝဲသ့ၣ်နီၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်သ့ၣ်တဖၣ်အိၣ်အါမး. အဃိန့ၣ် အဝဲသ့ၣ်ကဲပှၤကညီ တသ့ၣ်ညါလိာ်သးပှၤကညီ ပတသ့ၣ်ညါဘၣ်. ခီဖျိလၢအဝဲသ့ၣ်ကဲ အိၣ်ကဲပှၤပျဲၢ်အဃိဒီး ပှၤဆီၣ်တံၢ်မၤနၢၤအီၤ ပတသ့ၣ်ညါဘၣ်နီၤ. နာ်က့အီၤဒုး သုကဘၣ်သ့ၣ်ညါလီၤသုသးနီၤ. သုခိၣ်သုနၢ်အတၢ်ဖံးတၢ်မၤမ့ၢ်တၢ်ဒ်လဲၣ်, မ့ၢ်ပယီၤတၢ်ဖံးတၢ်မၤ မ့ၢ်ပှၤကညီတၢ်ဖံးတၢ်မၤန့ၣ်ဒီး ပဲာ်ထံနီၤဖးဃုထၢကျဲလၢအဂ့ၤကတၢၢ်န့ၣ်လီၤနီၤ. အဝဲတနံၤညါတၢ်ကစီၣ်ပကတဲဘၣ်သုပှဲၤန့ၣ်လီၤ. ဒီးပကပာ်ဖျါထီၣ်အါထီၣ်န့ၢ်သုတၢ်ကစီၣ်လၢလီၢ်ခံတစဲးဖိန့ၣ်လီၤနီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢ နီၢ်သုကမၤနၢၤက့ၤပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဖှိၣ်တၢ်ဂံၢ်တၢ်ဘါလီၢ်ခံကတၢၢ်. ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.